ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ June 19 သီ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ တဲပၠးတၢ်ကစီၣ်အခိၣ်တီကအိၣ်ခံထံၣ်နီၤ, တထံၣ်န့ၣ် ဝဲဒၣ်သုးက့ 4 နီၤ တနီသရံၣ်ဒီးမီတီၤ ကျဲအကျိၤနီၤ တၢ်ဒုးကဲထီၣ်ဝဲဒၣ်ဒုၣ်အီၤန့ၣ် သံဝဲဒၣ်အဂၤ 10 ပၣ်ဃုာ်ဒီး အလီၢ်လၤအိၣ်ဝဲတဂၤနီၤ, တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် ဘၣ်လၢအံၣ်စရ့လးဒီး Iran တၢ်ဒုးအံၤနီၤ အမဲရကၤသုးမ့ၢ်ပၣ်ဃုာ်ဘၣ်ဖုးနီၤ, တၢ်လၢကဟဲကဲထီၣ်သးတဖၣ်တၢ်ဘှီက့ၤအီၤ တန့ၢ်ဘၣ်အံၤန့ၣ်, အတန့ၢ်ဘၣ်နီၤ Iran အခိၣ်စံးဝဲနီၤ. ခီမ့ၢ်တဲဝဲလၢတၢ်ဒုးဝဲအံၤမး ကီၢ်အမဲရကၤသုးသ့ၣ်တဖၣ်မ့ၢ်ပၣ်ဃုာ်လၢ တၢ်ဒုးကျါတပှၢ်တၢ်ဃီန့ၣ် တၢ်လၢဟးအိၣ်ဟးလၢကကဲထီၣ်သးသ့ၣ်တဖၣ်န့ၣ် တၢ်ဘှီက့ၤဝဲတန့ၢ်ဘၣ်နီၤ. ဘၣ်ဃးလၢတၢ်ဒုးဖးဒိၣ်သၢဘျီဒီးကကဲထီၣ်မး တကန့ၣ်အဃိန့ၣ် အဝဲ Iran ခိၣ်န့ၣ်စံးဝဲဒၣ်မးနီၤ. ကတဲကၠိလၢဝဲဒၣ်ပှၤကညီတၢ်ကစီၣ်နီၤ. တနီသရံၣ်ကီၢ်ခီနီၤ ဖဲတနီသရံၣ်ဒီးမီတီကျဲမုၢ်အကျိၤနီၤ သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤ ဒ်သိးကန့ၢ်ဘၣ်က့ၤဝဲအဂီၢ်မးနီၤ ဒ်သိးကဟဲကပၢဆှၢဒိၣ်စိန့ၢ်အဂီၢ်န့ၣ် အသုးကျိၤဟဲထီၣ်ဝဲဒၣ် ဆၢကတီၢ်ခါန့ၣ် ပဝဲဒၣ် KNA သုးက့ 4 သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဖဲလါယူၤ 17 သီနီၤ. နုာ်လီၤခးဝဲန့ၣ် တၢ်သံဝဲဒၣ်ပၣ်ဃုာ်ဒီးအသုးခိၣ်တဂၤဒီးပှၤသုးဖိခဲလၢာ် အပှၤသုးဖိအိၣ်ဝဲဒၣ်န့ၣ်နီၤ. ပဝဲဒၣ် KNU သုးက့ 4 စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ကီၢ်ပယီၤကဒီးကီၢ်ကၠီၣ်တဲၣ်အဆၢဖဲမီတီၤ မီတီၤ အရၢကီၢ်ဆၢတြဲၤတၢ်လီၢ်တတီၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဒ်သိးလၢကန့ၢ်ဘၣ်က့ၤဝဲတၢ်လီၢ်ဝဲန့ၣ်န့ၣ် ကန့ၢ်ဘၣ်က့ၤတၢ်လီၢ်ဝဲဒၣ် လၢအပူၤကွံာ် 2024 နံၣ်လၢာ်လံနီၤ. ဆၢကတီၢ်လံန့ၣ် အသုးကျိၤန့ၣ် ဟဲထီၣ်ဝဲဒၣ် ထီၣ်ဝဲဒၣ်တုၤမးဟးဝဲလၢ ဟဲထီၣ်ဝဲဒၣ်တုၤလၢခဲအံၤမး ဖဲလါယူၤ 17 သီ န့ၣ်နီၤ ဟဲတုၤဝဲဖဲလၢ သံခိ သံခိနီၤ သံခိဒီး ချောင်းနပေါက် ဒီး တဝီဘၢၣ်စၢၤန့ၣ် တၢ်ဒုးကဲထီၣ်ဖဲတၢ်လီၢ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ်နီၤ ဟဲထီၣ်ဝဲဒၣ်ဖဲသုးရ့ၣ် 11 အဝဲဒၣ်အဘၢၣ်စၢၤန့ၣ်လီၤနီၤ. ဖဲသံခိ သံခိဒီးအဝဲဒၣ် ချောင်းနပေါက် အဘၢၣ်စၢၤနီၤ. ခီဖျိအဝဲဒၣ်သံခိ ချောင်းနပေါက် န့ၣ် အိၣ်ဝဲဒၣ်ဒီးသုးရ့ၣ် 11 မးနီၤ. ကန့ၣ်အသိးန့ၣ် တၢ်ဒုးကဲထီၣ်ဝဲဒၣ်လၢ တၢ်ဒုး separate လီၤမးနီၤ. တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲဒၣ်တခီနၣ်ရံၣ်ဘျဲၣ်ဘျဲၣ်ဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢတၢ်သံဂၤ 10 န့ၣ် ပၣ်ဃုာ်ဒီးအသုးခိၣ်တဂၤလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲခးလီၤကဒါက့ၤတၢ်ဒီး ကဘီယူၤနီၤ ဟဲတၢၤလီၤမ့ၣ်ပိၢ်ဖးဒိၣ်အိၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ပဝဲဒၣ် KNLA သုးရ့ၣ် အဒၣ် KNLA သုးက့ 4 နီၤ သုးရ့ၣ် 11 အဒၣ်အသုးရ့ၣ်ပှၤတၢ်ခိၣ်သ့ၣ်ဂီၤထံးနာ်က့န့ၣ် ကဘီယူၤန့ၣ် ဟဲတၢၤလီၤတၢ်ဖဲန့ၣ်တဘျီနီၤ. ဒီးသံခိၣ်ဒီး ချောင်းနပေါက် အဘၢၣ်စၢၤနာ်က့န့ၣ် ဟဲခးလီၤတၢၤလီၤတၢ်ကဘီယူၤမ့ၣ်ပိၢ်တဘျီ ဘၣ်ဆၣ်သနာ်က့န့ၣ် ဒီးဖဲ ပဝဲဒၣ်ကမျၢၢ်ထံဖိကီၢ်ဖိတၢ်ဘၣ်ဒိဘၣ်ထံးတအိၣ်ဝဲဘၣ်လီၤနီၤ. ဒီးသုးနာ်က့တၢ်ဘၣ်ဒိဘၣ်ထံးတအိၣ်ဘၣ်, တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ. ဒီးဖဲမဟါတနံၤ လါယူၤ 18 သီန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကဘီယူၤတဘျီဒီး စံးဝဲဒၣ်န့ၣ်လီၤနီၤ. တနီသရံၣ် ဒီးမီတီၤကျဲ အကျိၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲလၢအပူၤကွံာ်လၢ 2024 လါနိၣ်ဝ့ဘၢၣ်ဆၢကတီၢ်ခါလံနီၤ. ဟဲထီၣ်လၢမီတီၤကျဲန့ၣ် ဒ်သိးကန့ၢ်ဘၣ်က့ၤဝဲမီတီၤကျဲကဒိၣ်စိန့ၢ်က့ၤဝဲအဂီၢ်နီၤ. ဟဲထီၣ်ဝဲအန့ၣ် မ့ၢ်ဝဲလၢပဝဲဒၣ်လၢ ဒဝဲၢ်ကီၢ်ရ့ၣ် ကညီသးစၢ်ကရၢခိၣ်တဂၤမံၤလၢ စီၤအဲၣ်ထံကီၢ် စံးဝဲဒၣ်စ့ၢ်ကီးန့ၣ်လီၤနီၤ. ဒီးတၢ်ဒုးကဲထီၣ်ဖဲန့ၣ် အဝဲဒၣ်စီၤအဲၣ်ထံကီၢ်န့ၣ် စံးဝဲလၢတဲဝဲဒၣ်လၢ အသံမ့ၢ်နီၤ သံအဂၤ 10 န့ၣ် ပၣ်ဃုာ်ဒီးအသုးခိၣ်တဂၤနီၤ. ဒီးတၢ်သ့န့ၢ်ဝဲဒၣ်ဒီး တၢ်စုကဝဲၤကျိချံပှၤသၣ်န့ၣ်တနီၤနီၤ. တၢ်ဝဲနီၣ်ဒီးပာ်ဖျါနီၤ ပာ်လီၤကျိန့ၣ်တဘျုးကျိညါက့နီၤ တဘျုးခိၣ်ညါက့မ့ၢ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤ ဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤန့ၣ် ဟဲထီၣ်မၤတၢ်ထီၣ်ဒုးနီၤ အတၢ်ကဲထီၣ်ပာ်ထီၣ်တအိၣ်ဘၣ်နီၤ. ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ 4 တကပၤနာ်က့နီၤ အဝဲဒၣ် ခီၣ်ဆၢဒုးအီၤ ကန့ၣ်အသိးန့ၣ် တၢ်ဟဲထီၣ်တတုၤနီတဘျီနီၤ. နာ်က့ဘၣ်ပလီၢ်သးနီၤ အဟဲထီၣ်လံဘျီန့ၣ် တၢ်ဟဲထီၣ်တတုၤနီတဘျီအိၣ်ခီခီ ပဒုးဒုးခါခါဒီး အဝဲဒၣ် တနၢၤအီၤလီၤ အဝဲဟဲထီၣ်ကဒါဝဲကတုၤဒီး ဒ်သိးလၢကတၢၢ်ဝဲဒၣ်သုးက့ 5 ကတၢၢ်တံၢ်တပၤနီၤ အဟဲထီၣ်ဝဲဒၣ် စးလၢပှၤတထီၣ်န့ၢ်ဝဲန့ၣ် ဟဲထီၣ်ကဒါမၤမၤနီၤ အိၣ်လၢကမၤမိၢ်နီၤ. အသုးကျိၤဟဲထီၣ်နာ်က့န့ၣ် ဟဲထီၣ်တပၢၢ်ဘၣ်ဒီး ပှၤအိၣ်ခိးခါ တၢ်ယံာ်ဒီးယံာ်ထီၣ်လီၤဒီး မ့ၢ်ပှၤထုးလီၤစှၤသုးအီၤန့ၣ် ဟဲထီၣ်ဘျီဘျီ ဟဲထီၣ်ပၢၢ်မးနီၤ. ဟဲထီၣ်ပၢၢ်လၢတၢ်ဆၢၣ်နီၤဒၣ်လၢကတၢၢ်တံၢ်န့ၢ်လံနီၤ. လၢပှၤသုးက့ 5 န့ၣ် တကးဒံးဘၣ်လၢဖၣ်ပူၣ်န့ၣ် လဲၤထီၣ်ဆၢၣ်နီၤကဒါ အသုးရ့ၣ် 34 ဝးနီၤ 30 န့ၣ်ဒီးလံနီၤ တၢ်လီၢ်ခံတီၤန့ၣ် အိၣ်ဝဲဒၣ်သုးက့ 5 ဘၣ်န့ၣ် အဘၣ်ဃးလၢသုးက့လွံၢ်တၢ်အိၣ်သးတၢ်ကစီၣ်ပာ်ဖျါနီၤ ဒီးယကစးတဲဒၣ်လၢအံၣ်စရ့လးတၢ်ဒုးတခါနီၤ, အံၣ်စရ့လးတၢ်ဒုးတခါအံၤန့ၣ် တဘျီညါအံၤ လီၤစ့ဝင်သးဒိၣ်ထီၣ်ဒိၣ်ထီၣ်လီၤနီၤ, ကကဲတၢ်ဒုးဖးဒိၣ်အသ့ၣ်ညါဘၣ် ကွၢ်ယကွၢ်ကွၢ်ယလီၤပျံၤဘၣ်ယၤက့နီၤ, ဒီးတကးဒံးဘၣ်လၢအဘူးထိၣ်တံၢ်အိၣ်ထီၣ်ပှၤဒီးလၢကီၢ်ကၠီၣ်တဲၣ်ဒီး ကီၢ် Cambodia မ့ၢ်ကဒုးလိာ်သးက့ နာ်က့တဲသကိးတၢ်တဲသကိးလံ, တဲသကိးဘၣ်ဆၣ်သနာ်က့န့ၣ် အဝဲဒၣ် ဖၣ်ပၢၢ်ထါကီးတဲသကိးတၢ်ဒီး အဝဲ Cambodia မးနီၤ, တဘျီန့ၣ်လၢ အပဒိၣ်လၢမၤသကိးတၢ်န့ၣ် ဒီး ဖါတံၢ်အဖုအါမးနီၤ, ဖါတံၢ်အဖုအါန့ၣ် ဖါတံၢ်လၢအဝဲဒၣ် ဖၣ်ပူကၠၣ်ထါနီၤ, ဖၣ်ပူကၠၣ်ထါဃီန့ၣ် ခဲအံၤန့ၣ် ဒီးတၢ်ကစီၣ်ပာ်ဖျါ အတၢ်ထုးကွံာ်အသးလၢပဒိၣ်လံမး, အမ့ၢ်ပျုၢ်ထုးအသးပဒိၣ်ဒီးဒ် အဝဲဒၣ် ဆ့နဝါအဝဲဒၣ် ထါစံးဖိမၢန့ၣ်မး ဖၣ်ပၢၢ်ထါအပဒိၣ်န့ၣ် ကလီၤတဲာ်အညါဘၣ်, မ့ၢ်တလီၤတဲာ်ဘၣ်န့ၣ် သဝီဖိတနီၤနီၤန့ၣ် ဃ့ထီၣ်ဝဲလၢကဘၣ် မ့ၢ်ထီၣ်သုးသ့ထီၣ်အနးလံနီၤ, အဝဲန့ၣ်သ့ၣ်ညါလၢၤဘၣ် သ့ဝံၤသ့က့ၤ တၢ်ထံကီၢ်မ့ၢ်အိၣ်ဒီးတၢ်သဘံၣ်သဘုၣ်ရၤနီၤ, ဒီးယကတဲလၢတခါန့ၣ် တဲလၢအံၣ်စရ့လးတၢ်ဒုးနီၤ, လီၤစ့ၢ်စၢဖးဒိၣ်နီၤ, ယကတဲဒၣ်ဂ့ၢ်အကျိၤဒီးလၢတၢ်ဒုးမ့ၢ်ကဲထီၣ်န့ၣ် ပှၤမ့ၢ်ခးဒီးဝဲဒၣ်အနုၢ်မံၤဘိနီၤ တကဲထီၣ်သးကလဲၣ်နီၤ, အန့ၣ်အဂ့ၢ်အကျိၤ ယကနၣ်တဘျုးသီလၢယကနၣ် ယကတဲပျးဘၣ်မးနီၤ တဲဝဲဒၣ် တကဖးပၠးခိၣ်တီလၢကီၢ်ပယီၤကျိာ်နီၤ, အဝဲဒၣ် တဲဝဲဒၣ် အမေရိကန်စစ်တပ်ပါဝင်ရင် ပြင်လို့မရတဲ့အကျိုးအဆက်တွေ ကြုံရလိမ့်မယ်လို့ အီရန်ခေါင်းဆောင်သတိပေး. မ့မ့ၢ်လၢ Trump အီၤန့ၣ် တဲဆၢကဒါဝဲဒၣ် ပါချင်ပါမယ် မပါချင်မပါဘူးလို့ Trump ကပြောနီၤ. ခီပညီကီၢ်အမဲရကၤအသုးသ့ၣ်တဖၣ်န့ၣ် မ့ၢ်ပၣ်ဃုာ်ဝဲလၢကီၢ်အံၣ်စရ့လးဒီး အီရၣ်တၢ်ဒုးဝဲအံၤန့ၣ်နီၤ, တၢ်လၢကဟဲကဲထီၣ်သးမးနီၤ, တၢ်ဘျုးတၢ်ဖှိၣ်ဒီးကဲထီၣ်သ့ၣ်တဖၣ်န့ၣ် အဝဲဒၣ် ပဘှီက့ၤအီၤန့ၣ်နီၤ, ပြင်လို့မရတဲ့နီၤ, ပဘှီက့ၤအီၤတန့ၢ်ဘၣ်နီၤ, ကကဲထီၣ်အသးန့ၣ် အဝဲဒၣ်အံၣ်ရၣ်အခိၣ်တဂၤန့ၣ် အဝဲဒၣ် အယၤတိၤလံနီၤ, အယၤတိၤလး အလံၤ နၤမ့နံၤနီၤ, ပှၤကလီၤသူမံၤနီၤ ဖးဘၣ်လီၤနီၤ, အဝဲဟ့ၣ်ပလီၢ်ဝဲဒၣ် ခီပညီအမဲရကၤကီၢ်ခိၣ်မးနီၤ Donald Trump မးနီၤ, မ့ၢ် Donald Trump ဒီးတဲဝဲဒၣ် ပမ့ၢ်ပာ်န့ၣ်ပာ်သ့, ပမ့ၢ်တပာ်ဘၣ်ဒီး ပတပာ်ဘၣ်သ့မးနီၤ, အဝဲတဲန့ၣ်, အဝဲမၤဝဲမုာ်မသ့ဒိၣ်မုၢ်ကၠိက့နီၤ, အဝဲဒၣ်လၢ Trump န့ၣ်နီၤ, မၤဝဲဖျါဖျါပျီပျီက့မးနီၤ, တဲဝဲဒၣ် မ့ၢ်တဲ ပှၤတဲတၢ်ကတိၤ 50 50 မးနီၤ, ကအိၣ်လၢအံၣ်စရ့လးဘၣ် 50 မ့ၢ်တအိၣ်ဘၣ်က့န့ၣ် သ့က့ယၤန့ၣ်, တဲဝဲဒၣ်တၢ်အိၣ်သးခဲအံၤန့ၣ် အံၣ်ရၣ်ဒီးအံၣ်စရ့လး အတၢ်ဘၣ်ဂံၢ်အိၣ်လိာ်သးနီၤ, ပဒံပခါတၢ်ကဲထီၣ်သး တၢ်သဘံၣ်သဘုၣ်တၢ်ဒုးကဲထီၣ်ဝဲမးနီၤ, အမဲရကၤအသုးမုၢ်ဒိၣ်သ့ၣ်တဖၣ်မ့ၢ်ပၣ်ဃုာ်ဝဲန့ၣ်နီၤ, တၢ်ကကဲထီၣ်သးလၢတၢ်ဘှီက့ၤအီၤတန့ၢ်ဘၣ်န့ၣ်, အဝဲဒၣ်ပကဘၣ်ထံၣ်ဘၣ်မး, အဝဲဒၣ်ပဝဲဒၣ်လၢ အမဲရကၤသ့ၣ်န့ၣ်မးနီၤ, အမဲရကၤသ့ၣ်ဖဲဒၣ်ဝဲဒၣ်အံၣ်စရ့လးသ့ၣ်န့ၣ် ကဘၣ်ထံၣ်ဘၣ်ဝဲန့ၣ်နီၤ, အံၣ်ရၣ်ပဒိၣ် အခိၣ်ဒိၣ်ဒီးလၢပတဲကိးမး အဒံပရံနီၤ လၢအခိၣ်ဒိၣ်ကတၢၢ် အယၤတိၤလး အလံၤခၣ်မ့ၣ်နံၤ အဝဲဒၣ်ဟ့ၣ်ပလီၢ်ဝဲဒၣ်န့ၣ်လီၤ. မ့မ့ၢ်လၢအဝဲဒၣ် အဝဲအသိၣ်မှံၤထံကီၢ်လၢ အံၣ်စရ့လးဒီးအံၣ်ရၣ်န့ၣ် ဘၣ်ဃးလၢအတ့ဝဲဒၣ် အ nuclear နီၤ, အတၢ်သူၣ်ထီၣ်သ့ၣ်တဖၣ်န့ၣ် တၢ်လဲၤခးဝဲဝံၤ တၢ်လဲၤခးဝဲအီၤမးနီၤ, လဲၤခးဝဲဒၣ် nuclear တၢ်လီၢ်န့ၣ်မးနီၤ, အံၣ်စရ့လးလဲၤခးဝဲဒၣ်အံၣ်ရၣ်အ nuclear တၢ်လီၢ်ဝံၤန့ၣ် အမဲရကၤဃီန့ၣ်ဒီး ဘၣ်ဃးလၢ သုးတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဟဲနုာ်လီၤပာ်ဖှိၣ်မၤဝဲဒၣ်တုၤလီၤတီၤလီၤဒီးနီၤ sorry မ့ၢ်ပာ်ဖှိၣ် အဝဲဟ့ၣ်တၢ်မၤစၢၤမၤစၢၤမးနီၤ, အမဲရကၤဝဲဒၣ် Donald Trump ဃီန့ၣ်ဒီး ဆိကမိၣ်ပာ်စၢၤဝဲလံက့ၤဒၣ် ဒ်သိးကဟ့ၣ်မၤစၢၤဝဲဒၣ်တၢ်မၤစၢၤအဂီၢ်န့ၣ် ဘၣ်ဆၣ်န့ၣ်ခါန့ၣ် တမၤဒံးမးနီၤ, ကန့ၣ်ဃီန့ၣ် ဘၣ်ဃးလၢအံၣ်ရၣ်ကီၢ်ခိၣ်န့ၣ် အဝဲဒၣ် ဆ့ဆီဝဲဒၣ်ဟုကီၢ်အမဲရကၤမးနီၤ, နမ့ၢ်မၤတပာ်တ့ၢ်ဃီန့ၣ် တၢ်လၢကဘၣ်တိသဂၢၢ်နၤန့ၣ်ဒီး နဘှီက့ၤအီၤတန့ၢ်ဘၣ်နီၤဒၣ်, အံၣ်ရၣ်ကီၢ်ခိၣ် အဝဲဒၣ်အကီၢ်ခိၣ်လၢအဝဲဒၣ်တဲလီၤတၢ်န့ၣ်မးနီၤ, တမ့ၢ်အဝဲတဲဝဲလၢအကစၢ်ဘၣ်နီၤ, အထုးထီၣ်လၢ တၢ်ကစီၣ်ဘျီ အတၢ်ကစီၣ်ပူၤလၢဖးဖျါထီၣ်ဝဲမးနီၤ, တမ့ၢ်လၢအတဲလီၤလၢ ထံကီၢ်ဒီတဘ့ၣ်အတၢ်ကတိၤ နိုင်ငံတော်မိန့်ခွန်း န့ၣ်တမ့ၢ်ဘၣ်, အဝဲ ဟ့ၣ်လီၤတၢ်ကစီၣ်ပူၤလၢတၢ်ကစီၣ်န့ၣ် အဝဲ ကြေညာလီၤဝဲမးနီၤ. ကန့ၣ်အသိးန့ၣ် ခဲအံၤန့ၣ် ဟ့ၣ်ပလီၢ်ဝဲဒၣ်ကီၢ်အမဲရကၤန့ၣ် သုတပာ်ဃုာ်ရ့ကန့ၣ်မးနီၤ, ဒီးကီၢ်အမဲရကၤ Donald Trump ဃီန့ၣ် တထံၣ်ဃီန့ၣ် ကိးဝဲဒၣ်အဝဲဒၣ် အထံကီၢ်ခိၣ်ဒိၣ်နၢ်ဒိၣ်မးနီၤ, လၢအဆၢလၢ်တဂၤမးနီၤ, ဒုးပူၤဆ့ၣ်နီၤ ကီၢ်ခိၣ်ခံဂၤတဂၤဒီး အဝဲဒၣ်လၢဘၣ်ဃးလၢ ထံဂုၤကီၢ်ဂၤအကိတိာ်ခိၣ်နီၤ, ဒီးလၢဘၣ်ဃးလၢ တၢ်ဒီသဒၢအကိတိာ်ခိၣ် ကွၢ်လၢအခိၣ်အနၢ်သ့ၣ်တဖၣ်န့ၣ် ကိးဝဲတၢ်အိၣ်ဖှိၣ်ဆဲးဆ့တဘျီဃီလီၤနီၤ. တၢ်မၤတၢ်အိၣ်ဖှိၣ်န့ၣ် ဆၢတဲာ်တၢ်ဒ်လဲၣ်န့ၣ် ပတသ့ၣ်ညါဒံးဘၣ်တဒၣ် ကဲဒ်သိးန့ၣ် အဝဲဒၣ်မ့မ့ၢ်လၢကီၢ်အမဲရကၤန့ၣ် မ့ၢ်ဘၣ်ခးဝဲဒၣ် Iran ကီၢ်တပှၢ်န့ၣ် ကခးဝဲဒၣ်တၢ်ပညိၣ်တၢ်လီၢ်န့ၣ် ကခးဝဲလၢဝဲဒၣ် အတ့ထီၣ်ဝဲဒၣ် nuclear စက်ရုံဖးဒိၣ်တၢ်လီၢ်တတီၤမး အိၣ်ဝဲဒၣ်လၢ Fordow ဟါ Fordow ဟါကစၢၢ်နီၤ တဖျၢၣ်နီၤ Fordow ကစၢၢ်တဖျၢၣ်န့ၣ် တ့ဝဲဒၣ်လၢကစၢၢ်ကိာ်ပူၤနီၤ လၢတၢ်ကစၢၢ်ကိာ်ပူၤန့ၣ် အယိာ်အိၣ်ဝဲဒၣ် အပ့ၢ် 300 နီၤ အပ့ၢ် 300 န့ၣ် အတယိာ်ထဲန့ၣ်ဘၣ် တၢ် 300 အပ့ၢ်လီၤမးနီၤ အမံၤ 300 မးဒီး တယံာ်မးနီၤ ပတ့ကျဲန့ၣ် မံၤ 300 မတၤန့ၣ် ပကွၢ်ကၠိဖျါမးနီၤ အမ့ၢ်အယိာ်ထဲန့ၣ်လီၤန့ၣ် ပမ့ၢ်ခးလီၤဒီးဝဲဒၣ် ကျိဖးဒိၣ်အနုၢ်မံၤဘိဖးဒိၣ်န့ၣ် ပူၤလီၤတပူၤ တလိၣ်အနုၢ်မံၤဘိဘၣ် ခးလီၤလၢကျိဖးဒိၣ်လၢ ပခးလၢညါ Saddam Hussein နီၤ ပခးလီၤပူတရံးလီၤသး တၢ်ခးလီၤတုၤလီၤတၢ်ဖီလာ်လီၤပိၢ်ဖးဒိၣ်န့ၣ် သ့ခဲလၢာ်လီၤ. ကဲဒ်သိးန့ၣ်ခါန့ၣ် Iran ကီၢ်ခိၣ်န့ၣ် ပျံၤတၢ်လံနီၤ ဘၣ်ယိၣ်လၢပှၤက ပသ့ၣ်ညါတၢ်ကီဒီး ပသ့ၣ်ညါအမဲရကၤမးဒီး အမဲရကၤသ့ၣ်ညါဝဲတၢ်အိၣ်ဖဲလဲၣ်နီၤ တၢ်တဂၤန့ၣ် အိၣ်တၢ်လီၢ်တၢ်ကျဲဖဲန့ၣ် ပထံၣ်ဝဲမးနီၤ ပသ့ၣ်ညါကန့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢ ကီၢ်အမဲရကၤန့ၣ် ကကူၣ်ဝဲလၢကမၤသံမၤဆါပတီၢ်န့ၣ် တအိၣ်ဒံးမး အခါန့ၣ် ကျဲပာ်စၢၤဝဲမးနီၤ တဲဝဲ ဘၣ်ဆၣ်သနာ်က့န့ၣ် တၢ်ပပဲာ်ထံနီၤဖး တၢ်ကစီၣ်လၢ တၢ်ကစီၣ်ပကျိၤသန့အဂၤန့ၣ် ယကနၣ်ဘၣ်န့ၣ် တဲဝဲဒၣ် တၢ်ခဲလၢာ်န့ၣ် တဲဝဲဒၣ်အိၣ်လၢကီၢ်အမဲရကၤစုပူၤတပှၢ်တၢၢ်လီၤနီၤ. ကီၢ်အမဲရကၤန့ၣ် မ့ၢ်တဘၣ်သးဘၣ်န့ၣ် မ့ၢ်ခးဘၣ်ဖုးဝဲဒၣ် ကီၢ်အမဲရကၤန့ၣ် တခးဆိဝဲ ဘၣ်ယိၣ်လၢ Iran နီၤ Iran န့ၣ် အဝဲ ခဲန့ၣ် ဆူတၢ်ဒုးလံမးနီၤ အမ့ၢ်ဆူတၢ်ဒုးအါလီၤတူၢ်ဝဲတပှဲၤ အမ့ၢ်ခးဘၣ်ဆူ nuclear မ့ၣ်ပိၢ်တဖျၢၣ်နီၤ မ့ၢ်ခးလီၤဘၣ်ဝဲတဖျၢၣ်ဖဲကီၢ်အံၣ်စရ့လးအပူၤန့ၣ် ဒီးပှၤဖီၣ်တၢ်ဖးတၢ်မ့ၢ်တန့ၢ်ဘၣ်န့ၣ် မ့ၢ်လီၤတဲာ်ဘၣ်န့ၣ် အဝဲဒၣ် မ့ၢ်လီၤတဲာ်လၢအံၣ်စရ့လးကီၢ်န့ၣ် တဖျၢၣ်န့ၣ် ကတုၤဃီၤလၢဝဲဒၣ်ကီၢ်အမဲရကၤန့ၣ် ကၠီမး အသဝံသဟီၣ်နီၤ. ကန့ၣ်အသိးန့ၣ် ကီၢ်အမဲရကၤန့ၣ် ပှၤမ့ၢ်ခးညါတဘျီန့ၣ် အဝဲဒၣ် မြောက်ကိုရီးယားနာ်က့န့ၣ် ကခးစၢၤဝဲယမးနီၤ. မြောက်ကိုရီးယားမ့ၢ်ခးယၤ မြောက်ကိုရီးယားတၢ်ပညိၣ်န့ၣ် ကခးကီၢ်အမဲရကၤလီၤ. မ့ၢ်ခးကီၢ်အမဲရကၤန့ၣ် မ့ၢ်ခးကဒါမြောက်ကိုရီးယားလီၤန့ၣ်ယါ တရူးန့ၣ်ကခးက့ၤဒၣ် တရူးမ့ၢ်ခးဒီးကီၢ်အမဲရကၤန့ၣ် အမဲရကၤန့ၣ် ကခးဃီၤဝဲတုၤလၢတရူးကီၢ်လီၤနီၤ. မ့ၢ်လီၤတုၤလၢတရူးကီၢ်ဘျီဒီး အဝဲဒၣ်တၢ်လၢအနုၢ်မံၤန့ၣ် ဒ်သိးပသ့ၣ်ညါဘၣ်နီၤ အသဟီၣ်န့ၣ် ပှၤသ့ၣ်ပှၤမညါစ့န့ၣ် ပဲာ်ထံနီၤဖးဝဲဒၣ် ပကတဲဆိ တၢ်မ့ၢ်ကဲထီၣ်ပှၤတၢ် တၢ်မ့ၢ်ခးပှၤတၢ်လံမးနီၤ အိၣ်လၢကီၢ်အမဲရကၤစုပူၤ အမဲရကၤန့ၣ် မ့ၢ် တရူးမ့ၢ်ခးဆိအီၤမးနီၤ ခီဖျိတရူးအိၣ်လၢ ပှၤမ့ၢ်ခးဝဲဒၣ် ပှၤမ့ၢ်ခးဝဲဒၣ်မြောက်ကိုရီးယား မြောက်ကိုရီးယားမ့ၢ်ခးဆၢကဒါမ့ၢ်တနၢၤဘၣ် တရူးမ့ၢ်မၤစၢၤဝဲန့ၣ် တရူးမ့ၢ်မၤစၢၤခးကီၢ်အမဲရကၤန့ၣ် အမဲရကၤန့ၣ် ကခးဝဲလၢတရူးကီၢ်လီၤနီၤ. တဲဝဲတရူးကီၢ်န့ၣ် မ့ၢ်လီၤတဲာ်တဖျၢၣ်န့ၣ် ပျးကနၤလဲာ်လီၤ. အဘၣ်လဲၣ်ကလၢ nuclear အိၣ်တၢ်လီၢ်သ့ၣ်တဖၣ်န့ၣ်ယါ nuclear တကိ nuclear န့ၣ် ပှၤမ့ၢ်ခးလီၤန့ၣ်ယါ မ့ၢ်လီၤတဲာ်ဝဲလၢတရူးကီၢ်တဖျၢၣ်န့ၣ်ယါ တရူးကီၢ်လၢအတ့ပာ်ဝဲဒၣ် nuclear တၢ်လီၢ်တၢ်ကျဲန့ၣ် ကပိာ်ဖးထီၣ်စဲးဒဲးစဲးဒဲးစဲးဒဲးစဲးန့ၣ် ကီၢ်ဒီဘ့ၣ်န့ၣ် လီၤပှီၢ်လီၤမၢ်ကၠီတဘျီဃီလီၤ. အတၢ်ပတီၢ်တုၤလၢယါနီၤခါန့ၣ် ဒ်သိးလၢညါပလဲၤခးလၢဖုခိၣ်ကီၢ်ဘၣ်နီၤ ပခးလၢဖုခိၣ်ကီၢ်ခါန့ၣ်ဒီး တမ့ၢ်လၢအဒိၣ်အမုၢ်ဒံးဘၣ်နီၤ အမဲရကၤညါလဲၤခးလီၤန့ၣ် တၢ်လီၢ်ခံတီၤန့ၣ် ခးလီၤတၢ်လီၢ်တတီၤ ပှၤတထံၣ်ဃီန့ၣ် ပှၤသံလၢတကလီၢ်ဘျဲၣ်နီၤ အဝဲအံၤန့ၣ် အမ့ၢ်ကဲထီၣ်ပှၤန့ၣ် ပှၤတဂၤတတဲဝဲလၢကလီၢ်ဘျဲၣ်ဘၣ်နီၤ ပှၤပဲာ်ထံနီၤတဲဝဲဒၣ်န့ၣ် ယနၢ်ဟူဘၣ်ဒီးကတဲဘၣ်နီၤ ခီဖျိအမဲရကၤမ့ၢ်ဟဲခးလီၤဘၣ်ဖုးဝဲဒၣ်ဖဲတရူးကီၢ်တဖျၢၣ်န့ၣ် ကီၢ်အ့ရှါဒီတဘ့ၣ်န့ၣ် ဘၣ်ဃုကၠီလီၤလီၤနီၤ. မ့ၢ်ကီၢ်ပယီၤကီၢ်မတၤဝဲဒၣ် အဝဲဒၣ် Vietnam အဝဲဒၣ် Cambodia ကီၢ်ကၠီၣ်တဲၣ် ကီၢ်ပယီၤ ကီၢ်ဖံတပၣ်န့ၣ် တုၤလၢ အဝဲဒၣ် တုၤလၢ Korea မတၤခဲလၢာ်န့ၣ် ဝဲဒၣ်ကီၢ်အ့ရှါမုၢ်ထီၣ်တပၤန့ၣ် ပၣ်ဃုာ်လၢကၠီလီၤနီၤ. တၢ်မၤသံဒံးသံတလၢဘၣ်ဆၣ်နာ်က့န့ၣ် အတဲဝဲဒၣ် ခီဖျိဟီၣ်ခိၣ်ဒီဘ့ၣ်န့ၣ် တၢ် nuclear တၢ်ဒုးမ့ၢ်ကဲထီၣ်ပှၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ပှၤနီၣ်ဂံၢ်ဒီးလူဦးရေန့ၣ် အိၣ်ဝဲဒၣ်ပှၤ 6 billion ဘျဲၣ်နီၤ, ဒီး 8 billion ကၠီ, ပှၤ 6 billion ဘျဲၣ်န့ၣ် အ nuclear စ့ပွဲမ့ၢ်ကဲထီၣ်န့ၣ် ပှၤကသံဝဲဒၣ်န့ၣ် 5 billion ဘျဲၣ်နီၤ, ကအိၣ်ထီၣ်က့ၤထဲ 3 billion ပၢ်ယါန့ၣ်, ခီဖျိမ့ၢ်ထဲ 3 billion န့ၣ် မ့ၢ်ဒွးလၢအဝဲဒၣ်အမျးကယၤန့ၣ် ပှၤကသံဝဲဒၣ် 60 မျးကယၤနီၤ, ကအိၣ်ထီၣ်က့ၤထဲ 40 မျးကယၤလီၤ. ပအိၣ်ထီၣ် 40 မျးကယၤကျါန့ၣ်မးန့ၣ် ကဘၣ်အိၣ်ဝဲလၢသ့သ့ဘၣ်ဘၣ်န့ၣ် တမ့ၢ်အိၣ်နီၤ, မ့မ့ၢ်လၢခိၣ်ဒိၣ်နၢ်လဲၣ်အခါန့ၣ် ဒ်သိးလၢကီၢ်အမဲရကၤက့ၤဝဲဒၣ် Russia မ့ၢ်ဂ့ၤနီၤ, မြောက်ကိုရီးယား မ့ၢ်ဂ့ၤ, ပှၤလၢထံဒိၣ်ကီၢ်လဲၢ်လၢတၢ်ဝဲဒၣ် အပတီၢ်ထီသ့ၣ်တဖၣ်န့ၣ် အဝဲသ့ၣ်ကူၣ်ဘၣ်တၢ်ပူၤတၢ်လၢဟီၣ်ခိၣ်လာ်ပူၤကၠီလံ. အဘၣ်မတၤဒ်န့ၣ်အသိးန့ၣ် ဝဲဒၣ်ကီၢ်ပယီၤန့ၣ် အကူၣ်ဘၣ်ဒ်န့ၣ် နေပြည်တော် န့ၣ်, နေပြည်တော် န့ၣ် အဝဲဒၣ်အတၢ်ပူၤအိၣ်ဒ်န့ၣ်အသိးန့ၣ်, ဒီးတရူးနာ်က့န့ၣ် အတၢ်ပူၤအိၣ်က့ၤဒၣ်, တၢ်ပူၤအိၣ်လီၤ. အဝဲသ့ၣ်မ့ၢ်ကဲထီၣ်ဝဲဒၣ် တၢ်ဒုးဖးဒိၣ်သၢဘျီတဘျီ မ့ၢ်သူဝဲဒၣ်ဒ်အ nuclear နုၣ်မံၤဘိသ့ၣ်တဖၣ်ဘျီန့ၣ် အဝဲသ့ၣ်န့ၣ် အိၣ်ခူသူၣ်သးလၢတၢ်ပူၤမးနီၤ. မ့ၢ်ကန့ၣ်ဘျီဒီး ပကနၣ်ဒီးလီၤပျံၤက့ၤနီၤ. မ့ၢ်ကန့ၣ်ဘျီဒီး ပဝဲဒၣ် ပအိၣ်လၢ ယိၤကီၢ်ဂ့ၤ ကီၢ်ပယီၤဂ့ၤ အဝဲဒၣ်ကီၢ်ဖဲန့ၣ်သ့ၣ်တဖၣ်န့ၣ် ကပၣ်ဃုာ်လၢမးနီၤ. နာ်က့ ဒ်သိးပတဲမး ပသးပှၢ်တဲမးန့ၣ် ပၣ်ဃုာ်လၢပှၤသ့ၣ်နာ်က့န့ၣ် ပဝဲဒၣ်ပှၤကညီဖိန့ၣ် ပှၤကမူက့ၤလၢ ထံဖိခံနၢ်ဖိခံလၢပှၤ လၢဒ့ၣ်ပူၤလၢညၣ်လံၢ်ပူၤယါမးအိၣ်, ကန့ၣ်တကလုာ်န့ၣ် အဝဲဒၣ် အသဝံမ့ၢ်ဟဲဘၣ်နာ်က့နၤန့ၣ်ဒီး ကပူၤဖျဲးဒံးဧါ တၢ်လၢအဝဲဒၣ်နုၣ်မံၤခါန့ၣ် အပတီၢ်ဒိၣ်ပတီၢ်ထီမး, ကီၢ်လၢအဒိ မြောက်ကိုရီးယား နာ်က့န့ၣ် မ့ၢ်လီၤတဲာ်တဖျၢၣ်နာ်က့န့ၣ် မြောက်ကိုရီးယား ကီၢ်ဒီဘ့ၣ်န့ၣ် ဟးဂီၤလၢာ်လီၤ. ဘၣ်လဲၣ် အဝဲဒၣ်အနုၣ်မံၤအိၣ်က့ၤမးနီၤ, တၢ်လၢအနုၣ်မံၤမ့ၢ်ပိၢ်ဖးထီဖျၢၣ်န့ၣ် အဝဲဒၣ်ကပိၢ်ဖးထီစဲးဒဲးစဲးဒဲးလီၤမးနီၤ, အသဟီၣ်န့ၣ် ဘၣ်တိၢ်လိာ်သးန့ၣ် ပိၢ်ဖးထီခဲလၢာ်ဘျီဃီလီၤ. လၢကီၢ်အမဲရကၤပူၤ ဘၣ်ဆၣ်နာ်က့န့ၣ် မ့ၢ်လီၤတဲာ်န့ၣ် ကကဲဒ်န့ၣ်မးနီၤ, ဘၣ်ဆၣ်န့ၣ်ကီၢ်အမဲရကၤန့ၣ် အလဲၤမးနီၤ, အကပိၢ်ဖးထီ ကဲညီဝဲဒၣ် အကီၢ်ဒီဘ့ၣ်န့ၣ် တလၢာ်ဘၣ်မးနီၤ. ကန့ၣ်အသိးလီၤပျံၤလီၤဖုးဒိၣ်မးနီၤ, ကနၣ်တၢ်ကစီၣ်တခါန့ၣ် အဝဲ ပှၤကူၣ်ဘၣ်ကူၣ်သ့န့ၣ် တဲဝဲဒ်န့ၣ်မးနီၤ, အဝဲဒၣ်တၢ်ဒုးသၢဘျီမ့ၢ်ကတၢၢ်မ့ၢ်သူဝဲနုၣ်မံၤဘိန့ၣ် ပဝဲဒၣ်ဟီၣ်ခိၣ်ဖိန့ၣ် ကအိၣ်ထီၣ်က့ၤလၢပှၤ 40 မျးကယၤလီၤ, 60 မျးကယၤကသံလီၤ, 40 မျးကယၤကမူဒၣ်လၢတဲလၢဟီၣ်ခိၣ်ပူၤလၢပအိၣ်လၢထံကျိ ထံဖိကျိခံနီၣ်ဖိချံမးနီၤ. မ့ၢ်သိးပအိၣ်လၢသီၣ်လၢထးအီၤဒီး ဘၣ်တဲဒ်လဲၣ် ပအိၣ်လၢခိၣ်ဒိၣ်ကျိအဝဲဒၣ်အနၢ်ပၢၢ်ထံက့ၤနီၤ, မ့ၢ်တၢ်ဒုးဘၣ်မ့ၢ်တဲလီၤနုၣ်မံၤဘိလၢမ့ၢ်သ့ၣ်ညါဒီး ပမ့ၢ်တသံဒံးဘၣ်ဒီး ခိၣ်ဒိၣ်ကျိထံဒံးဘၣ်လၢစံၣ်လီၤဖီၣ်နီၢ်ကဲတဂ့ၤဝံၤလီၤနီၤ, ဘၣ်လဲၣ်တရူးကီၢ်အိၣ်လၢန့ၣ်ဒီး တရူးကီၢ်ဒီး လၢနပိၢ်ဖးလီၤအစုအပျၢ်န့ၣ်ကဟဲလီၤလၢခိၣ်ဒိၣ်ကျိပူၤတီတီလီၤနီၤ, ခိၣ်ဒိၣ်ကျိထံန့ၣ် နဘၣ်စံၣ်လီၤဖီၣ်လီၤကဲတဂ့ၤ မ့ၢ်အီၣ်ဘၣ်တဂၤဒီး မ့ၢ်ဟဲက့ၤဘျီကူကၢ်လိာ်သးသံဒီတဝီ ဒီကီၢ်လီၤအဃိန့ၣ် ဘၣ်ဆၣ်နာ်က့ကီၢ်န့ၣ် အကပူၤဝဲဒၣ်န့ၣ် အိၣ်ခံဘ့ၣ်န့ၣ်တဲဒၣ် ဟီၣ်ခိၣ်ဒီဖျၢၣ်န့ၣ် ကပူၤလၢကီၢ်ထဲခံဘ့ၣ်လီၤနီၤ, ဆိကမိၣ် ကီၢ်ခံဘ့ၣ်န့ၣ် ပၣ်ဃုာ်ဒီး ကီၢ်အီစထြ့လယါမးနီၤ, ကီၢ်အီစထြ့လယါတဘ့ၣ်ဒီး ဒီးနီၣ်ဝ့, နီၣ်ဝ့နီၤ, အမ့ၢ်လဲၣ်ကီၢ်ခံဘ့ၣ်န့ၣ် နီၣ်ဝ့ဂၤဒီးအိၣ်လၢ တောင်ဝင်ရိုးစွန်းမးနီၤ, အိၣ်လၢ တောင်ဝင်ရိုးစွန်း ဒီးကတၢၢ်န့ၣ်မး, ဘျီ အဝဲဒၣ် ကီၢ်အီစထြ့လယါန့ၣ် အိၣ်လၢ Pacific သမုဒ္ဒရာနီၤ, တၢ်သမုဒ္ဒရာန့ၣ် အိၣ်လွံၢ်ဘ့ၣ်မးနီၤ, အဝဲဒၣ်တဘၣ်ဃးဒီး ပဝဲဒၣ်ပသမုဒ္ဒရာ တဘၣ်ဃးဒီးပတၢ်မးနီၤ, အဝဲလၢအီစထြ့လယါတၢ်အံၤပူၤန့ၣ် အဝဲအိၣ်လီၤဆီဆီဝဲဒၣ်လၢပီၣ်လဲၣ်ပူၤဒီး အီစထြ့လယါနီၤ, အိၣ်လၢပီၣ်လဲၣ်ပူၤအဃိန့ၣ် အဝဲလၢတၢ်လီၢ်ဖုၣ်တဒၣ် အိၣ်တၢ်လီၢ်ဖုၣ်တမ့ၢ်လၢ ကုန်းမြင့် မ့ၢ် အဝဲဒၣ်ပအိၣ်တၢ်လီၢ်လၢကီၢ်အံၣ်စရ့လး ပှၤတရူးကီၢ်သ့ၣ်န့ၣ် အဝဲဒၣ်ပကိးလၢ တၢ်လီၢ်ထီမးနီၤ, ကုန်းမြင့်နီၤ, ကုန်းမြင့်န့ၣ် အကဲဝဲဒၣ် ကန့ၣ်အသိးန့ၣ် အဝဲဒၣ် နလဲၤလၢကီၢ်ပယီၤန့ၣ် ကီၢ်ပယီၤ အဝဲဒၣ်ပှၤယိၤကီၢ်န့ၣ် တကိးဝဲလၢပှၤယိၤကီၢ်ဒီး ကိးဝဲလၢ တောင်ပေါ် လၢတကိးလၢကီၢ်ပယီၤ ပှၤတဲနၢ်တပၢၢ်န့ၣ် တဲဝဲဒၣ် တောင်ပေါ် ပစ္စည်း တၢ် ကစၢၢ်ခိၣ်တီဖိတလံၤလဲၣ် အနီၢ်နီၢ်ကီၢ်ကၠီၣ်တဲၣ်န့ၣ် တၢ်ထီအိၣ်ထီထီၣ်မ့ၢ်ဝဲဒၣ် ကီၢ်ပယီၤဒံးမး, ကန့ၣ်အသိးန့ၣ် ပဝဲဒၣ်ပအိၣ်လၢ ကုန်းမြင့် မ့ၢ်လၢတရူးကီၢ်န့ၣ် ထီထီၣ်မ့ၢ်လၢပအိၣ်ဒံးမးနီၤ, တအိၣ်လၢဖီခိၣ်မး, လၢကစၢၢ်ထီၣ်ဒိထီၣ်လီၤန့ၣ် ပကဘၣ်ဒိဆါမးနီၤ, အဝဲဒၣ် မ့ၣ်ပိၢ်န့ၣ်မ့ၢ်လီၤတဲာ်ဒီး အသဝံန့ၣ် ကဟဲဝဲလၢတၢ်လူၢ်တၢ်ကၠိန့ၣ်မးနီၤ, ကန့ၣ်အသိးန့ၣ် မ့ၢ်အိၣ်လၢတၢ်ဖီလာ်လၢတၢ်ပၢၤခိၣ်ဒ်သိးလၢ ကီၢ်အီစထြ့လယါန့ၣ် အိၣ်လၢပီၣ်လဲၣ်ပူၤဒီး အိၣ်လၢ အဝဲဒၣ် Pacific သမုဒ္ဒရာ အိၣ်လၢ Pacific အပီၣ်တြီၤပီၣ်လဲၣ်ပီၣ်တြီၤဖးဒိၣ်ပူၤန့ၣ် အဝဲဒၣ်ကလံၤသဝံန့ၣ် လဲၤတတုၤဘၣ်မးနီၤ, ခီပညီ ကကဲသးလၢအိၣ်ဟီၣ်ခိၣ်အဖျၢၣ်အဖျၢၣ်ညါမးနီၤ, ပီၣ်လဲၣ်တဘ့ၣ်တဘ့ၣ်ဒီး ကီၢ်တဖျၢၣ်တဖျၢၣ်န့ၣ် အိၣ်ကၠီၤစုဖးယံၤမးနီၤ, အတၢ်သဝံလဲၤတတုၤဘၣ်, သဝံန့ၣ်ကဘၣ်ဝဲဒၣ်လၢပဝဲဒၣ်လၢ ဟီၣ်ခိၣ်ကီၢ်လၢဂၤသ့ၣ်တဖၣ်နီၤ ကပူၤဝဲဒၣ်ကီၢ်န့ၣ်ခံန့ၣ်ခံဘ့ၣ်မး ခံဘ့ၣ်န့ၣ် တၢ်လဲၤတတုၤဘၣ် လီၤတံၢ်ကျါလီၤဒၣ် ဘၣ်ခးထိၣ်ကွၢ်ဝဲလံမး, မ့မ့ၢ်လၢပဝဲ တၢ်ဝဲပကီၢ်ဒီး တကဲဘူးတံၢ်ဒီးတရူးမးနီၤ, လိၣ်တဲလၢၤဘၣ်နီၤ တရူးကီၢ်မ့ၢ်ကဲဒၣ်ဒီး တရူးကီၢ်န့ၣ်ဒီး တဲဝဲလၢမ့ၢ်လီၤတဲာ်တဖျၢၣ်န့ၣ် တရူးကီၢ်ဒီဘ့ၣ်န့ၣ် လီၤမၢ်ပျးဘျီလဲၣ်, အလီၤမၢ်ပျးဘျီန့ၣ် ဖဲ 1 နၣ်ရံၣ်ဒီး 12 မံးနံးတီၢ်ပူၤလီၤနီၤ, တမ့ၢ်လၢ 2 သီ 3 သီ တလါခံလါဘၣ် တဲဝဲ 1 နၣ်ရံၣ်ဒီး 1 နာရီနဲ့ 7 မိနစ်အတွင်းမှာနီၤ, ကဲထီၣ်တထံၣ်ဃီန့ၣ် မူအူဖးဆးအူတထံၣ်ဃီန့ၣ် လီၤမၢ်ကၠီကျီဃံကျီတထံၣ်နီတမံၤလၢၤဘၣ်ဒီး သ့ၣ်ဝဲဝဲအိၣ်ဒီး ပှၤကူပှၤကညီလီၤမၢ်လဲၤကၠီဘျီဃီလီၤ, အန့ၣ်ပှၤကူၣ်ဘၣ်ကူၣ်သ့လၢသ့ၣ်ပှၤမဲာ်စပၤတဲဝဲမးနီၤ, တဘျီန့ၣ် တၢ်တခါန့ၣ် မ့ၢ်ကဲထီၣ်ဝဲဝံၤအလီၢ်ခံန့ၣ်ယါ အနံၣ် 10 တီၢ်ပူၤန့ၣ် မူခိၣ်တစူၤမတၤ ကလံၤတဟဲမတၤတဟဲနီတမံၤလၢၤဘၣ်နီၤ, ကအိၣ်ထဲဝဲဒၣ် တၢ်ကသွံလီၤတမံၤနီၤ, တ့န့နီၤ, တၢ်ကသွံလီၤန့ၣ်န့ၣ် အဝဲဒၣ် ပယီၤထံလီၤမးနီၤ ကကဲထီၣ်ဝဲယံၤကဲဒ်န့ၣ်မးနီၤ, အဝဲဒၣ်မၤဟးဂီၤကွံာ်ဝဲဒၣ် အ nation တၢ်ဘၣ်တ့လၢကၠီတဘျီဃီလီၤနီၤ. အ nation တၢ်ဘၣ်တ့န့ၣ် ကအိၣ်ဒီးတၢ်ကိၢ်လီၤက့ၤ အိၣ်ဒီးတၢ်မူခိၣ်စူၤက့ၤနီၤ ကမ့ၢ်မး လၢဆၢကတီၢ်ညါဘၣ်အူတရံးသး အဝဲန့ၣ်တအိၣ်လၢၤဘၣ် မူခိၣ်ဒီးတစူၤလၢၤဘၣ် တၢ်တကိၢ်လၢၤဘၣ် တၢ်ကိၢ်ဘၣ်ဆၣ်တတုၤလီၤလၢၤဘၣ်မးနီၤ. အဝဲန့ၣ်ကဲထီၣ်ဝဲဒၣ်တၢ်လၢအမၤဝဲဒၣ် nation တၢ်ဘၣ်တ့သ့ၣ်တဖၣ်န့ၣ် သဘာဝသ့ၣ်တဖၣ်န့ၣ် ဟးဂီၤလၢကၠီဘျီန့ၣ် အနံၣ် 10 တီၢ်ပူၤန့ၣ် ကကဲထီၣ်သးကန့ၣ်လီၤနီၤ. ဒီးပှၤလၢအိၣ်မူဒံးဝဲတကျါန့ၣ် အိၣ်လၢဟီၣ်ခိၣ်ပူၤလၢန့ၣ် ကဘၣ်အိၣ်လၢဟီၣ်ခိၣ်လာ်န့ၣ် အနံၣ် 10 ညါ မ့ၢ်ပှၤကျါန့ၣ် ခဲန့ၣ် တ့န့ၢ်ပှၤတၢ်အီၣ်တၢ်အီလၢဝဲတၢ်ဟီၣ်ခိၣ်လာ်န့ၣ် တၢ်ပှဲၤလၢပှဲၤလံဧါ. အန့ၣ်ပနၢ်ပၢၢ်ဘၣ်န့ၣ် အဝဲတဲယါန့ၣ် ကနၣ်လီၤဘံက့ၤနီၤ. ဒီးအတဲထီၣ်ဝဲဒၣ် Iran ကီၢ်နာ်က့န့ၣ် အဝဲတၢ်လၢ Iran န့ၣ် တဲဒၣ်အကျိၣ်အစ့ အတ့ထီၣ်ဝဲဒၣ်ခဲအံၤန့ၣ် ဂြိၤဒူၣ်အတိာ်သ့ၣ်တဖၣ်နီၤ အတၢ်အိၣ်လံမးနီၤ တဲဖျါဝဲဘူၣ်လံမး. မ့မ့ၢ်လၢကီၢ် Iran ခဲလၢာ်ပှၤဒုးခါန့ၣ် အဝဲန့ၣ်ကစံၣ်ထီၣ်အိၣ်ဝဲလၢအင်္ဂါဂြိၤတဒၣ်. ဘၣ်ဆၣ်သနာ်က့န့ၣ် မ့ၢ်နကဲထီၣ်ဝဲလၢအင်္ဂါဂြိၤကချုးဧါ တၢ်ကျိန့ၣ် ပှၤခးဝဲထဲ တခီနၣ်ရံၣ်တီၢ်ပူၤန့ၣ် ဟဲတုၤလီၤမး. တခီနၣ်ရံၣ်တီၢ်ပူၤန့ၣ် နကစံၣ်ထီၣ်လီၤဒီး နကစံၣ်ထီၣ်ဒီးနဒိးထီၣ်ဝဲဒၣ်ကဘီယူၤ နကယိထီၣ်ဒီးဂြိၤဒူၣ်ဧါန့ၣ် ကယူၤထီၣ်ဒီးနကတုၤနီၤလၢအင်္ဂါဂြိၤပူၤန့ၣ် တခီနၣ်ရံၣ်တီၢ်ပူၤန့ၣ် အဝဲဒၣ် နတၢ်ကချုးခံက့ၤဧါနီၤ. ဒီးအဝဲသ့ၣ်အသဝံန့ၣ် အသဝံန့ၣ် ကလဲၤတုၤတလံၤပီၣ်ပဲာ်ဘၣ်နီၤ. မ့ၢ်ပိၢ်ဖးထီၣ်န့ၣ် နယူၤထီၣ်တချုးဒ် အသဝံမ့ၢ်န့ၢ်ဘၣ်နီၤ နကဘၣ်သံဖဲန့ၣ်လီၤနီၤ. အလီၤပျံၤနီၤ မ့ၢ်ကနၣ်လၢပှၤပဲာ်ထံနီၤဖးတခါန့ၣ် နာ်က့ကဲထီၣ်တုၤထီၣ်ဒီးအိၣ်တယံာ်ဘၣ်လဲၣ်နီၤ. ယဆိကမိၣ်တတုၤထီၣ်ဘၣ်တၢ်လၢပှၤကူၣ်ဘၣ်ကူၣ်သ့န့ၣ် အပဲာ်ထံနီၤဖးတၢ်တဲကဲန့ၣ်လီၤ. အတဲန့ၣ် ယတဲပိာ်ခံမးနီၤ. မ့ၢ်ကွၢ်လၢနီၢ်သးမးနီၤ, ကွၢ်လၢဘာသာတရားတပၤဒီး အတတုၤဒံးဘၣ်နီၤ. ဘၣ်မနုၤလဲၣ်, ကွၢ်လၢခရံာ်အတၢ်ဘူၣ်တၢ်ဘါဂ့ၤ, ကွၢ်လၢဝဲဒၣ် ပှၤမူစလ့ၣ်တၢ်ဘူၣ်တၢ်ဘါဂ့ၤမးနီၤ, ဟီၣ်ခိၣ်န့ၣ် ဟီၣ်ခိၣ်ဒီးအကၠိတၢၢ်နီတဘျီဒံးဘၣ်, ဟီၣ်ခိၣ်အကၠိတၢၢ်န့ၣ်ဘၣ်ဖးယံာ်ပတဲဘၣ်, ယကတဲလီၤဖဲ လၢနီၢ်သးလၢဝဲဒၣ်ပှၤ Buddha တပၤမးနီၤ, ကဝဲဒၣ် ပဝဲဒၣ် Gautama ကစၢ်ယွၤန့ၣ် ပာ်လီၤတ့ၢ်ဝဲအသးသနာ် 5000 န့ၣ်, 5000 တလါန့ၣ် တၢ်ဘၣ်ဟးမုၢ်ဟီဒီးလီၤမုၢ်လီၤပှီၤ ကဲထီၣ်ဒူမံၤတအိၣ်ဒံးဘၣ်နီၤ, အဝဲ ခီပညီအဝဲအမၤခးဘၣ်ဝဲမးနီၤ, တၢ်မၤန့ၣ် နံၣ် 5000 မ့ၢ်ပှဲၤဆူမဲာ်ညါဘျီန့ၣ်ဒီး ကဲဝဲလၢသးသနာ်အပၢ်မး, သးသနာ်တအိၣ်လၢၤဘၣ် ကဲသးသနာ်တၢ်ချၢခံဘျီန့ၣ်ဒီး တၢ်ကဲထီၣ်သးသ့မံၤမံၤမး, ခဲအံၤန့ၣ်ဒီး ပှၤအဲၣ်လိာ်ကွံလိာ်သး ပှၤမၤဘူၣ်မၤတီၢ်တၢ် ပှၤသ့ၣ်ညါတၢ်ဘူၣ်တၢ်ဘါအိၣ်ဒီဒူၣ်ဒီထၢဒံးမးနီၤ, လၢ Buddha ပၤဂ့ၤ လၢပှၤခရံာ်ဖိဂ့ၤ လၢပှၤမူစလ့ၣ်နာ်က့ဒီး တၢ်ခဲလၢာ်ဒီးပှၤအါကိးလၢယွၤကိးဂၤ ပသ့ၣ်ညါဒ်ယွၤဒံးမးနီၤ, ပတဲသးသနာ်အပၢ်လီၤ ပသ့ၣ်ညါယွၤနီတဂၤလၢၤဘၣ်မး, မ့ၢ်ယၤန့ၣ်ဆၢကတီၢ်န့ၣ်ဒီး အဝဲတအါမးခးဘၣ်နီၤ မ့ၢ်က့ၤဆိကမိၣ်ကွၢ်ဒီးလၢနီၢ်သးတပၤန့ၣ်ဒီး တၢ်ကူၣ်ဘၣ်ကူၣ်ဂီၤထဲန့ၣ်တတုၤအိၣ်ဒံးဘၣ်နီၤ, အိၣ်လီၤလၢအဝဲသ့ၣ်ဒီး အကူၣ်ဘၣ်ကူၣ်သ့အိၣ်ဒီးအစိကမီၤအိၣ်ဒီးပျးလီၤဝဲဒၣ်, နာ်က့အိၣ်တမံၤလၢတဲတခါအံၤ အမဲရကၤနီၤ, အဓိကအမဲရကၤနီၤ, အမဲရကၤမ့ၢ်တထုးထီၣ်သူဝဲအတၢ်ဘၣ်ဒီး တကဲထီၣ်သ့ ပှၤဂၤတၢ်သ့ၣ်တဖၣ်န့ၣ် ပှၤဂၤတၢ်န့ၣ် မ့ၢ်ခးနာ်က့န့ၣ် အဒိ Iran အနုၢ်မံၤန့ၣ် မ့ၢ်ခးဝဲလၢအံၣ်စရ့လးကီၢ်န့ၣ် အံၣ်စရ့လးန့ၣ် ခးတဲာ်ဖးလၢကလံၤကျါန့ၣ်မး, နာ်က့မ့ၢ်ခးတဲာ်ဖးလၢကလံၤကျါဘၣ်ဆၣ်နာ်က့န့ၣ် တၢ်အစုၣ်အပျၢ်န့ၣ် ဟဲတုၤလၢအိၣ်ကၠီလီၤနီၤ, ဘၣ်လဲၣ်အိၣ်လၢတၢ်ဖီခိၣ်ဘျီ ဟဲပၣ်ဃုာ်လၢမူခိၣ်ထံကျါမတၤ ဟဲတုၤလီၤပမ့ၢ်သိဘၣ်ဒီး နာ်က့ပကသံပတီၢ်တအိၣ်န့ၣ် ကကဲထီၣ်ဆူၣ်တၢ်ဆါမးနီၤ, နာ်က့မၤတသ့ဘၣ် အမ့ၢ်ကဲထီၣ်သးတပှၢ်တၢၢ်ဒီး မၤဒၣ်ပတဲယလဲၣ်, မိၢ်ပျိအမါနီၤ, ဟီၣ်ခိၣ်မ့ၢ်လီၤပှီၢ်ဒီးဘၣ်ကိးဂၤလီၤ မၤတဘၣ်ဘၣ်, ဘၣ်သးမံလီၤနီၤ, ဘၣ်လၢပတၢ်ဝံတၢ်ကၠိဟဲတုၤအဆၢကတီၢ်ဖဲန့ၣ်ဒီး ပမ့ၢ်ဘၣ်ဒီးဘၣ်ဒၣ်ဝဲ, ဘၣ်ပာ်သးယဲနီၤ, ဒီးတလိၣ် သူၣ်အုးသးအုးအါရ့ၣ်နီၤ တနီၤနီၤဒီး ကနၢ်ဟူဒီးလီၤ ကဘၣ်ပျံၤတၢ်ဖုးတၢ်, မၤသးလၢညါ အဝဲ COVID တၢ်ဆါပၢၢ်ထီၣ်ဆၢကတီၢ်နီၤ, စးထီၣ်ပၢၢ်ထီၣ်ဆၢကတီၢ်န့ၣ်ဒီး တၢ်ဆူးတၢ်ဆါပၢၢ်ထီၣ်ဒီး ပှၤတဲဝဲယါန့ၣ် ပတဟဲက့ၤအိၣ်ဖှိၣ်တဲဒူသဝီဖိနီၤ, ပတဲအီၤဘၣ်ဃးလၢ COVID တၢ်ဆါန့ၣ်မး အကူလိာ်သးန့ၣ် မ့ၢ်ကူလီၤန့ၣ် ဖဲန့ၣ်ခါဒီး ပှၤထီၣ်သးန့ၣ် ကသံၣ်တအိၣ်ဘၣ်နီၤ, အိၣ်လၢဘၣ်သံနီၤ, ကန့ၣ်မ့ၢ်န့ၣ် တၢ်ဆါန့ၣ် မ့ၢ်ဟဲဒ်ဘၣ်ပှၤဒ် ပကဘၣ်သံလီၤ ပတကဲဘျီန့ၣ်ယါ, ပှၤမုၢ်လုၢ်ပှၢ်တနီၤနီၤလၢအသူၣ်ကၢ်ဘီၣ်ကၢ်လၢ်နၤ, ပတဲအီၤကၢ်ဘျီဒီး တနီၤနီၤက့ၤတၢ်ပျံၤတၢ်လီၤမံတန့ၢ်လဲၣ်တဒၣ်, လၢခံမးတဲပှၤမး ဖဲန့ၣ်ခါတဲပှၤ, အါတံၢ်န့ၣ် နတဲတၢ်မၤဝဲ နတဲပှၤလၢ တၢ်မ့ၢ်အဘၣ်ပှၤလီၤ, ပသံလၢာ်လီၤဒီး ပက့ၤလီၤပပျံၤတၢ် ပမံကန့ၢ်လၢပအီၣ်က့ၤတဝံၣ်လၢၤတဒၣ်, ကဲထီၣ်သးကန့ၣ် ပပာ်ဖုးအီၤ အမ့ၢ်ကဲထီၣ်သးဒီး ပသိၣ်ပတဲနီၤ, မိၢ်ပျိအမါနီၤ ဟီၣ်ခိၣ်လီၤပှီၢ်ဒီး ဘၣ်ကိးဂၤလီၤ ဘၣ်နီတမံၤဘၣ်, ဘၣ်ပာ်သးဆူၣ်ဆူၣ်ညါလီၤနီၤ, ဘၣ်ဃးလၢ Iran တၢ်ဒုးန့ၣ် အကစဲးဘၣ်ဖုးလၢ တၢ်ဒုးသၢဘျီတဘျီ သ့ဘၣ်ဖုးမးနီၤ, ဘၣ်တဲန့ၣ်, ခဲန့ၣ် ပှၤဒုးလိာ်သးန့ၣ် ဒ်သိးပတဲဝဲဒၣ် ပပာ်ဝဲကီၢ်ပယီၤတၢ်ဒုးနီၤ, ကီၢ်ပယီၤန့ၣ် ပယီၤတကိးပယီၤအတဲယဲလီၤမးနီၤ, အဝဲဒၣ်ပယီၤတကိးပယီၤဒုးလိာ်သး မ့ၢ်ကီၢ်ကၠီၣ်တဲၣ်န့ၣ်ဒုးဒီး Cambodia မးနီၤ, အဝဲဒၣ်ကီၢ်ကၠီၣ်တဲၣ် Cambodia တဲဝဲန့ၣ် ခဲအံၤန့ၣ် တၢ်ကစီၣ်ဒုး တထံၣ်လီၤတံၢ်လီၤဆဲးဒံးဘၣ်နီၤ, မ့ၢ်ပဝဲဒၣ် အဝဲဒၣ် ဖၣ်ဖၢၣ်ထါပဒိၣ်ကလီၤတဲာ်ဧါ မ့ၢ်လီၤတဲာ်ဒီး မၤက့ၤတၢ်ဃုထၢလၢအသီန့ၣ်သ့မးနီၤ. မ့ၢ်တလီၤတဲာ်ဘၣ် မ့ၢ်တယီမး မ့ၢ်တယီလၢ ယူစဖါမတၤဘၣ်န့ၣ်ယါ သုးန့ၣ်ကဟံးကသ့ထီၣ်အနၢ်လီၤ. သုးမ့ၢ်သ့အနၢ်န့ၣ် တၢ်လၢသုးမ့ၢ်သ့အနၢ်န့ၣ် တဲဝဲတနံၣ်ခံနံၣ်တဲသ့ဘၣ် မၤဖုဝဲဒ်သိးလၢ 4 နံၣ် 5 နံၣ်သ့လီၤ ပူၤတ့ၢ်လၢညါ နံၣ် 10 သ့ခဲလၢာ်လီၤနီၤ. နာ်က့ကွၢ်လၢကမၤဘၣ်န့ၣ် ပမ့ၢ်အိၣ်ဘၣ်မုာ်မုာ်ခုၣ်ခုၣ်နီၤ ဘၣ်လံ ထိၣ်သတြီၤကီၢ်ပယီၤနၤဒိၣ်ဒံး ဘၣ်တဲယၤလီၤနီၤ. ဒီးတကတဲပာ်စၢၤပှဲၤလီၤနီၤ စံးဘျုးမိၢ်သရၣ်မါလၢကွၢ်ယတၢ်ကစီၣ်ဆူၣ်လီၤကီမီၤန့ၣ် အကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.